အဝဲအံၤန့ၣ် အကဲဝဲဒၣ် ပှၤ Hamas မ့ၢ်နီၤ, ဖဲလါ February သီ 20 န့ၣ် Hamas ဆှၢန့ၢ်ဝဲဒၣ် အံၣ်စရ့လး hostage လၢအဖီၣ်န့ၢ်ဝဲဒၣ်သ့ၣ်တဖၣ်န့ၣ် အကၠိၣ်န့ၣ်လွံၢ်ဂၤမ့ၢ်နီၤ. ဖဲန့ၣ် ICRC လဲၤတီန့ၢ်ဝဲဒၣ်လၢကါ တၢ်ကရၢကရိအကါမ့ၢ်နီၤ, ဖဲန့ၣ်သုကထံၣ်ဝဲဒၣ်နီၢ်တယၢ်အပေါက်လက္ခဏာ ဒီး အဝဲ ကၤဝဲဒၣ်ဆ့ကၤဂီၤဂီၤ ICRC ပှၤတၢ်ကရၢကရိမၤတၢ်ဖိ တၢ်သူပာ်ဒီးတၢ်ခိၣ်ပၢၢ်လါလါတရၢန့ၣ် ကဲဝဲဒၣ် Hamas မ့ၢ်နီၤ. အဝဲအံၤန့ၣ်လၢ အဝဲသ့ၣ်ဆှၢနုာ်လီၤဝဲဒၣ်ပှၤသိၣ်လၢကါပူၤ ဖဲလါ February သီ 20 န့ၣ် ဟ့ၣ်လီၤဝဲဒၣ် ပှၤသိၣ်လွံၢ်သိၣ်န့ၣ်လီၤ. မ့ၢ်ဟ့ၣ်ဆှၢက့ၤဝဲဒၣ်ပှၤလၢအဖီၣ်န့ၢ်ဝဲဒၣ်ဒီးကဲထီၣ်ဝဲဒၣ်တၢ်သံကၠိၣ်န့ၣ် ဖဲန့ၣ်န့ၣ် ဟဲက့ၤတီဝဲဒၣ်ဆူအံၣ်စရ့လးအကီၢ်ပူၤ ဒီးတၢ်ဘၣ်လဲၤသမံသမိးလၢတၢ်ဆါဟံၣ်ဒီးတၢ်ဆဲးကွၢ်ဝဲဒၣ် ပှၤသံကၠိၣ်န့ၣ် မ့ၢ်ဧါတမ့ၢ်ဧါန့ၣ်လီၤ. သမူသကိးသ့ၣ် ဖဲန့ၣ်ပကတဲန့ၢ်လိာ်သး ဖဲန့ၣ်နီၤ သမူသကိးနီၤ ပကတဲန့ၢ်လိာ်သးဒ်သိးလၢတၢ်ကစီၣ်ပာ်ဖျါဝဲဒၣ်အသိး တဟါညါအံၤတၢ်ကစီၣ်တဘိအံၤ ပကတဲဝဲဒၣ်လီၤလီၤဆီဆီဘၣ်ဃးဝဲဒၣ်လၢ အဝဲ Hamas ဆှၢက့ၤဝဲဒၣ်ပှၤ hostage အကၠိၣ်လွံၢ်ကၠိၣ်အဂ့ၢ်န့ၣ်လီၤ. သမူသကိးသ့ၣ် ပမ့ၢ်ကွၢ်ဝဲဒၣ်လၢတၢ်ဂီၤပူၤဒ်သိးပထံၣ်အသိးန့ၣ် တၢ်ဂီၤမူပူၤအသိးန့ၣ် ပှၤတရၢအံၤအၢသီဒိၣ်မးနီၤ. ဒီးပမ့ၢ်က့ၤကွၢ်က့ၤ ICRC နီၤ ပှၤမၤတၢ်ကရၢကရိကၤဆ့ကၤဂီၤဂီၤအပေါက်လက္ခဏာတရၢအံၤန့ၣ် အသးဖးဒိၣ်ညါ လဲၤဝဲဖးဘိၣ်ညါ မ့မ့ၢ်ကလဲၤတဘူၣ်ဘၣ်. နလဲၤလၢပှၤသူပာ်တရၢအကျါလီၤပျံၤရၣ်ဒီးနီၤ ခီလီၤနၤဒီး ကျိဂၤကျီဂၤကျီနီၤ အဝဲဒီးဆှၢက့ၤဝဲဒၣ်ပှၤ hostage သုမ့ၢ်ပာ်သူၣ်ပာ်သးန့ၣ် တမူတကိးသ့ၣ် လၢတၢ်ဂီၤမူအပူၤန့ၣ် သုကထံၣ်ဝဲဒၣ်လၢတၢ်ကစီၣ်အပူၤန့ၣ်နီၤ တဘျီလၢ်လၢ်လၢအဝဲသ့ၣ်မ့ၢ်ဆှၢက့ၤဝဲဒၣ်ပှၤလၢအဖီၣ်န့ၢ်ဝဲဒၣ်လၢတၢ်ဒုးနုာ်လီၤဝဲဒၣ် October 7 သီ မဟိကအၢနံၣ်န့ၣ်နီၤ အဆှၢက့ၤဝဲဒၣ်ပှၤပှဲၤဂၤပှဲၤဂၤန့ၣ် အဝဲသ့ၣ်တ့ထီၣ်ဝဲဒၣ် stage နီၤ အတ့ထီၣ်ဝဲဒၣ် stage ဒ်သိးလၢပှၤမၤဝဲဒၣ်တၢ်သူၣ်ဖှံသးညီအ stage ဒီးတဂၤလၢ်လၢ်လၢကဆှၢက့ၤဝဲန့ၣ် အဝဲသ့ၣ်ဆှၢထီၣ်ဝဲဒၣ်လၢ stage ခိၣ် ဒိတၢ်ဂီၤ ဒိတၢ်ဖီၣ် စဲးလီၤမံၤစဲးလီၤသး ပၣ်ဃုာ်ဝဲဒၣ်ဒီး ICRC ပှၤမၤတၢ်ဖိလၢလဲၤဟံးပိာ်ကၠိၣ်ဝဲဒၣ် ပှၤကၠိၣ်မ့ၢ်ဂ့ၤ ပှၤ hostage သ့ၣ်တဖၣ်န့ၣ်မ့ၢ်ဂ့ၤ ဒိသကိးဝဲဒၣ်တၢ်ဂီၤန့ၣ်လီၤ. စံးတၢ်န့ၣ် အဝဲသ့ၣ်အဲၣ်ဒိး promote နီၤ Hamas န့ၣ် အဲၣ်ဒိး promote အသးလၢဟီၣ်ခိၣ်ချၢဒီတဖျၢၣ်ညါ လၢပှၤကွၢ်တၢ်ကစီၣ်ဒ်သိးနၤနၤယၤယၤပှၤမ့ၢ်သုထံၣ်အဝဲန့ၣ်န့ၣ်ထံၣ်အအံၤ အဝဲန့ၣ်န့ၣ် အဲၣ်ဒိးထံၣ်ဘၣ်ဝဲဒုးနဲၣ်ဝဲဝဲဒၣ်ပှၤဟီၣ်ခိၣ်ဒီတဖျၢၣ်န့ၣ် ကထံၣ်ဘၣ်ဝဲဒၣ် လၢအဝဲသ့ၣ်န့ၣ် promote လီၤသးမ့ၢ်နီၤ. ဒီးအဝဲသ့ၣ် promote လီၤသးန့ၣ် အမ့ၢ်ပှၤဒ်လဲၣ်တဖုလဲၣ် မ့ၢ်ပှၤဒ်လဲၣ်တကလုာ်န့ၣ် ပကွၢ်န့ၣ်ပသ့ၣ်ညါလီၤ. ပှၤဝဲန့ၣ်တမ့ၢ်ပှၤအဂ့ၤဘၣ် မၤတၢ်အၢတၢ်သီ ဒီးအဝဲသ့ၣ်နာ်က့န့ၣ် တအဲၣ်ဒိးသ့ၣ်ညါဝဲဒၣ်လၢ အတအဲၣ်ဒိးဝဲဒၣ်လၢဟီၣ်ခိၣ်ချၢဒီတဖျၢၣ်ကသ့ၣ်ညါလၢအဝဲသ့ၣ်နာ်က့ကဲဝဲဒၣ်ပှၤဂ့ၤစ့ၢ်ကီးဘၣ်. အဝဲသ့ၣ်န့ၣ် ပှၤမ့ၢ်သ့ၣ်ညါလၢပှၤအၢနာ်က့တခဲဘၣ်. ဒီးလၢအကျိၤအကျဲဒၣ်ဝဲန့ၣ် အဝဲတဘၣ်လိာ်သးဒီးအံၣ်စရ့လးဘၣ်. ဒီးအဝဲဒုးတၢ်နာ်က့လၢအကစၢ်ကျိၤကစၢ်ကျဲန့ၣ် တဲဝဲဒၣ်လၢအထံကီၢ်ဒီးအပှၤကလုာ်အဂီၢ် ဒီးတဲဒၣ်ပှၤကလုာ် ဒီးအဝဲန့ၣ်တဘၣ်လိာ်သးဒီးအဝဲဒၣ်အံၣ်စရ့လးဘၣ်မ့ၢ်ဧါ. အဃိသတးန့ၣ်ဒီး ကိးဘျီဒဲးနကထံၣ်ဝဲဒၣ်မ့ၢ်ဆှၢဝဲဒၣ်ပှၤ hostage တဂၤလၢ်န့ၣ် အဝဲသ့ၣ်တီၣ်ထီၣ်ဝဲဒၣ်လၢ stage ခိၣ် ဒိတၢ်ဒိတၢ်ဖီၣ်လၢဆှၢက့ၤ ဘၣ်ဆၣ်နာ်က့လၢဘျီဝဲအံၤန့ၣ် သမူသကိး အဝဲဆှၢက့ၤဝဲဒၣ်ပှၤအကၠိၣ်လွံၢ်ဂၤန့ၣ် ပတဒုးနဲၣ်ဝဲဒၣ်တၢ်ဂီၤတၢ်ဖီၣ်ဘၣ်နီၤ အိၣ်ဝဲဒၣ်ဒီးဖိဒံဖိသၣ် ဖိသၣ်တဂၤန့ၣ် အိၣ်ဝဲဒၣ် 9 လါ အိၣ်ဝဲဒၣ် 9 လါလၢအဖီၣ်န့ၢ်ဝဲဆၢကတီၢ် အနီၢ်ကီၢ်မ့ၢ်တသံဒံးဘၣ်န့ၣ် ခဲကဲန့ၣ် ကအိၣ်ဝဲဒၣ် 1 နံၣ်ဘျဲၣ်မ့ၢ်နီၤ. လၢအဝဲအကၠီတဂၤန့ၣ် ကအိၣ်ဝဲဒၣ် 4 နံၣ်, အမ့ၢ်တသံဘၣ်ဒီးကအိၣ်ဝဲဒၣ် 5 နံၣ်ဘျဲၣ်. ဘၣ်ဆၣ်သနာ်က့န့ၣ် ဖိသၣ်ခံဂၤအံၤန့ၣ် သံဃုာ်ဝဲဒၣ်ဒီးအမိၢ်, မ့မ့ၢ်လၢအပၢ်န့ၣ် တၢ်ဖီၣ်န့ၢ်ဒီးတၢ်ပျဲလီၤဝဲဒၣ်လၢ လါထီၣ် 1 သီမဟါန့ၣ်လံ, လၢ November အသီ 20 အနံၤမးဒီး တၢ်ပျဲလီၤက့ၤဝဲဒၣ်အဒီဖိမိၢ်သၢဂၤန့ၣ်, ဒီးအဒီဖိမိၢ်သၢဂၤန့ၣ်န့ၣ် ပၣ်ဃုာ်ဝဲဒၣ်ဒီးပှၤသးပှၢ်တဂၤစ့ၢ်ကီးအိၣ်ဝဲဒၣ် 83 နံၣ် လၢအမ့ၢ်ဝဲဒၣ်အကၠိၣ်လဲၤလဲၤလီၤ အတမူနီတဂၤဘၣ် ဟဲက့ၤဝဲဒၣ်လၢအကၠိၣ်မ့ၢ်နီၤ. ဒီးအဝဲန့ၣ်န့ၣ် လၢပထံၣ်ဘၣ်ဝဲဒၣ် တၢ်အၢတၢ်သီလၢမ့ၢ်ဝဲဒၣ်ပှၤ Hamas ဒီးလၢနံၤအဝဲန့ၣ် သမူသကိးသ့ၣ် နမ့ၢ်ပာ်သူၣ်ပာ်သးန့ၣ် ဘၣ်မနုၤဃိလဲၣ် ယတဟဲကၠီၤဝဲဒၣ်တၢ်ဂီၤခဲလၢာ် ဘၣ်မနုၤလၢတၢ်ဂီၤသ့ၣ်တဖၣ်န့ၣ် အရှုံးရှုံးဘှဲၣ်ဘှဲၣ်မ့ၢ်နီၤ. ဒီးနမ့ၢ်လဲၤကွၢ်ဝဲဒၣ်ဒ်သိးလၢကီၤလၤဝါတၢ်ကစီၣ် channel န့ၣ် အဝဲသ့ၣ်ဒုးနဲၣ်ဝဲဒၣ်ပျီပျီရှဲရှဲဘူၣ်မ့ၢ်နီၤ. လၢဘျီဝဲအံၤ အဝဲဆှၢဝဲဒၣ်ပှၤကၠိၣ်လွံၢ်ဂၤအံၤန့ၣ် မၤစ့ၢ်ကီးဝဲဒၣ်တၢ်သူၣ်ဖှံသးညီ စံးတၢ်န့ၣ်ဒီး အိၣ်ဒီး museum မ့ၢ်တၢ်ဒ့တၢ်အူဧါ ဒ်သိးလၢပှၤမၤစတ့ ပှၤမၤ party လီၤ. ဒီးအဝဲတၢ်အံၤမ့ၢ်တၢ်လၢအလီၤသးဟ့လီၤသးဆါဒိၣ်မး, ဒီးမ့ၢ်တၢ်လီၤသးဆါဘၣ်ဝဲဒၣ်အံၣ်စရ့လးသးဒိၣ်မး, တၢ်လၢတၢ်သံနဆှၢလီၤဝဲဒၣ်ပှၤသံန့ၣ် နကဘၣ်သူၣ်ဖှံသးညီ နကဘၣ်မၤ party အလီၢ်တအိၣ်ဘၣ်. မ့ၢ်တဲန့ၣ် လိၤလိၤလီၤ promote ဝဲဒၣ်အသး ဒီးမၤဆံးအ့ဝဲဒၣ်အံၣ်စရ့လး, ဒီးဖဲဖဲန့ၣ် UN စ့ၢ်ကီးတဲဝဲဒၣ်လၢမ့ၢ်တၢ်လၢအလီၤသးဟ့ဒိၣ်မး, ဒီးမ့ၢ်တၢ်လၢအကမၣ်ဝဲဒၣ်ထံကီၢ်တဘ့ၣ်တၢ်သိၣ်တၢ်သီန့ၣ်လီၤ. ဘၣ်မနုၤဃိလဲၣ် တၢ်ဆှၢဝဲဒၣ်ပှၤကၠိၣ်န့ၣ် တမ့ၢ်ဝဲဒၣ်တၢ်လၢနကဘၣ်သူၣ်ဖှံသးညီ နကဘၣ်ပာ်ဖျါထီၣ်နတၢ်မၤနၢၤတမ့ၢ်ဘၣ်. ဘၣ်ဆၣ်သနာ်က့လၢဘျီဝဲ Hamas မၤဝဲဒၣ်န့ၣ် မ့ၢ်ဝဲဒၣ်ဒ်သိးလၢအဲၣ်ဒိးပာ်ဖျါဝဲဒၣ်ဒ်သိးအဝဲအတၢ်မၤနၢၤတခါ ဒီးဖဲပကတဲမၤသး ပှၤကၠိၣ်လွံၢ်ကၠိၣ်လၢတၢ်ဆှၢက့ၤအီၤလၢ February သီ 20 အနံၤန့ၣ် ဖိသၣ်ခံဂၤ အဝဲဒၣ်လၢတၢ်ဖီၣ်အီၤန့ၣ်နီၤ ဖဲဖဲန့ၣ်သံဝဲဒၣ်န့ၣ် 6 လါတဂၤ 4 နံၣ်တဂၤ ဒီးအမိၢ်န့ၣ်အိၣ်ဒၣ် 33 နံၣ် ဒီးအဝဲဒၣ်ဖုဖါတံၢ်အိၣ်တဂၤ 83 နံၣ် ဒီးဖဲဖဲန့ၣ် နကထံၣ်ဝဲဒၣ်လၢ state အကပၤချၢဃံန့ၣ်နီၤ အကျးလီၤဝဲဒၣ် banner မ့ၢ်နီၤ signboard ဖးလဲၢ်လၢအိၣ်ဝဲဒၣ်ဒီး အံၣ်စရ့လးအကီၢ်ခိၣ်အဂီၢ် Netanyahu အဂီၢ် ဒီးအိၣ်ဝဲဒၣ်ဒီးဒ်သိးလၢ အဝဲဒၣ် vampire ဒ်သိးလၢ တၢ်နါ မၤထီၣ်ဝဲဒၣ် Netanyahu အဂီၢ်ဒ်သိးတၢ်နါ ဘျီဒီးအခီၣ်ထံးန့ၣ် ပာ်လီၤဝဲဒၣ်ပှၤဖိသၣ်ခံဂၤဒီး အဝဲခီပညီပှၤကၠိၣ်လွံၢ်ကၠိၣ်န့ၣ်အဂီၢ်မ့ၢ်နီၤ ဒီးကွဲးလီၤဝဲဒၣ်စ့ၢ်ကီးလၢ ပှၤလွံၢ်ဂၤအံၤန့ၣ်သံ ဖိသၣ်အံၤန့ၣ်သံ ခီဖျိသးလၢ ဘၣ်ဝဲဒၣ်ဒီးအံၣ်စရ့လးအမ့ၣ်ပိၢ်လၢဟဲကွံာ်လီၤဒၣ်န့ၣ်လီၤ. ဖဲဖဲန့ၣ် အံၣ်စရ့လးတူၢ်လိာ်ဝဲတသ့ဘၣ်, အံၣ်စရ့လးတတူၢ်လိာ်ဘၣ်. အနီၢ်ကီၢ်န့ၣ် CCTV အဝဲ ပှၤဒိဃာ်ဝဲဒၣ် camera အိၣ်ဖဲလၢနံၤအဝဲလၢအဝဲသ့ၣ်လဲၤဖီၣ်ဝဲဒၣ်တၢ်ဒီဖိမိၢ်ဒီဖိပၢ် ဖိသၣ်ခံဂၤအံၤဒီးအမိၢ်ပၢ်ခံဂၤနံၤန့ၣ်နီၤ CCTV အိၣ် ဘၣ်ဆၣ်သနာ်က့ မ့ၢ်တၢ်လၢ လီၤပကတဲလဲၣ် လီၤဆံမဲာ်ကဲၤမဲာ်ဒိၣ်မး ကွၢ်တဘူၣ်ဘၣ်ဒီး ပှၤတဟဲဒုးနဲၣ်ပှၤဘၣ်. ဒီးအဝဲဖဲဖဲန့ၣ်န့ၣ်နီၤ အံၣ်စရ့လးတဲဝဲဒၣ်တမ့ၢ်ဘၣ်, အတဘၣ်ဃးဝဲဒၣ်လၢအံၣ်စရ့လးမ့ၣ်ပိၢ်တၢၤလီၤတၢ်ဒီးဖိသၣ်ခံဂၤသံတမ့ၢ်ဘၣ်. စံးတၢ်န့ၣ်ဒီးပှၤ Hamas န့ၣ် အဲၣ်ဒိးလၢ Hamas သ့ၣ်တဖၣ်န့ၣ် အဲၣ်ဒိးဝဲဒၣ်လၢ အံၣ်စရ့လး က take ဝဲဒၣ် response လၢဖိသၣ်ခံဂၤအံၤသံ တမ့ၢ်ဝဲဒၣ်လၢ သးဃိဘၣ်, တမ့ၢ်ဝဲဒၣ်လၢသးတၢ်ကမၣ်အဃိဘၣ်, ဒီးသးဝဲဒၣ်န့ၣ် သးဟံးပာ်ဝဲဒၣ်အကၠိၣ်န့ၣ် ပာ်ပသံပှၤကၠိၣ်န့ၣ် တနံၣ်ဘျဲၣ်န့ၣ်နီၤ တမူတကိးနီၤ ဃးဃံညါနီၤ မ့ၢ်အပာ်ဖးသ့ညါ ဒီးတၢ်တနၢအုၣ်အတၢ်တနၢပူၤဘၣ်ဟီသ့ၣ်ညါဘၣ် မ့ၢ်ပာ်ကဲဝဲကဲလဲၣ် ဘၣ်သးသ့ၣ်ညါတခါက့ ဒီးမ့ၢ်အလဲၤအိၣ်ခူသူၣ်တၢ်လီၢ်ဖဲလဲၣ် ယကွၢ်ဒီး Gaza တဘ့ၣ်န့ၣ်အပူၤဒီး ကမ့ၢ်သး မ့ၣ်အူတန့ၢ် ဖးဆါတန့ၢ် တၢ်လီၤပှဲၤတၢ်လီၤဃီၤလၢအလဲၤအိၣ်ခူသူၣ်က့ဖဲလဲၣ် ဒီးပာ်ပသံပှၤကၠိၣ် တၢ်လၢပှၤကၠိၣ်န့ၣ် နကပာ်အီၤတနံၣ်ဘျဲၣ်န့ၣ် နဘၣ် check ဝဲဒၣ်လၢယံၤကဲကျါန့ၣ် မၤလံမၤလီၤ မ့ၢ်တလံတကနၢအုၣ်န့ၣ်မၤတပ့ၢ်ဘၣ် မ့မ့ၢ်အိၣ်တကထဲဃံလၢ်သ့ၣ်ညါ ဘၣ်ဆၣ်သနာ်က့ဒီး ကၠီၤလီၤဝဲဒၣ်လၢခီဒီဖျၢၣ်ဒီဖျၢၣ်ညါ မ့မ့ၢ်က့ၤကွၢ်မ့ၢ်နီၤ သနာ်က့ဒီးတမူတကိးသ့ၣ် Hamas အတၢ်ဖံးတၢ်မၤတခါန့ၣ် အဲၣ်ဒိးစံးဝဲဒၣ်လၢပှၤသံသ့ၣ်တဖၣ်အံၤန့ၣ် ခီဖျိသးလၢအံၣ်စရ့လးမ့ၣ်ပိၢ်အဃိန့ၣ် ဘၣ်သံဝဲဒၣ် ပဝဲဒၣ်န့ၣ် ပကတဲာ်ကတီၤဃာ်ဝဲဒၣ်ပှၤကၠိၣ်အံၤဒီး ပဆှၢက့ၤဝဲဒၣ်န့ၣ်လီၤ. တမူတကိးသ့ၣ် တၢ်ဝဲန့ၣ်မ့ၢ်တၢ်သးအုးလၢအံၣ်စရ့လးထံဖိကီၢ်ဖိအဂီၢ် ဒီးလၢတၢ်စံၣ်စိၤအပူၤ ပှၤ Hamas ပှၤ Palestine ဒီးအံၣ်စရ့လးန့ၣ် အတဘၣ်လီၤအသးဘၣ် ဒီးအဝဲအံၤန့ၣ် ထီဒုၣ်ဒီလီၤသးဒိၣ်ထီၣ်ဒိၣ်ထီၣ်န့ၣ်လီၤ. ဒီး Hamas သ့ၣ်တဖၣ်န့ၣ် အၢသီထဲလဲၣ် အၢသီထဲလဲၣ်န့ၣ် အဝဲဆှၢကဒါပှၤကၠိၣ်န့ၣ် မၤဝဲဒၣ်ဒ်သိးအတၢ်မၤနၢၤတခါဒီး ဒုးနဲၣ်ဝဲဒၣ်လၢဟီၣ်ခိၣ်ချၢဒီတဖျၢၣ် ဒီးမၤဝဲဒၣ်ဒီး တၢ်သူၣ်ဖှံသးညီဒိဝဲဒၣ်ဒီးတၢ်ဂီၤတၢ်ဖီၣ် ဒီးကျးလီၤဝဲဒၣ် Netanyahu အဂီၢ်န့ၣ် မ့ၢ်ဝဲဒၣ်တၢ်ဝံတၢ်နါ လၢခဲကနံၣ်န့ၣ် အကစၢ်မ့ၣ်ပိၢ်န့ၣ် မၤသံဝဲဒၣ်အပှၤကလုာ်န့ၣ်လီၤ. ဒီးဖဲဖဲန့ၣ် ပိာ်ထွဲထီၣ်ခံလီၢ်ခံတနံၤ အနီၢ်ကီၢ်တၢ်ကစီၣ်ခါအံၤလၢမဟါတနံၤလံ လၢတၢ်မ့ၢ်သးအံၤတန့ၢ်ဟဲတဲဘၣ်ဘၣ် ပိာ်ထွဲထီၣ်လီၢ်ခံတနံၤတနံၤညါအံၤန့ၣ် ဖဲလၢအံၣ်စရ့လးက့ၤဟံးန့ၢ်ဝဲဒၣ်ပှၤကၠိၣ်လွံၢ်ဂၤဝံၤလီၢ်ခံန့ၣ် ကိးဘျီဒဲးန့ၣ် ပှၤကၠိၣ်မ့ၢ်ဂ့ၤ ပှၤတကၠိၣ်မ့ၢ်ဂ့ၤနီၤ ပှၤလၢတၢ်ပျဲလီၤသ့ၣ်တဖၣ်န့ၣ် တၢ်ဘၣ်လဲၤဆှၢလၢတၢ်ဆါဟံၣ် တၢ်ဘၣ်သမံသမိးတၢ်အိၣ်ဆူၣ်အိၣ်ချ့မနုၤမတၤ တၢ်ဘၣ်ကွၢ်ထွဲက့ၤအီၤ ဒီးမ့မ့ၢ်လၢပှၤကၠိၣ်န့ၣ် အဝဲသ့ၣ်လဲၤဆဲးကွၢ်ဝဲဒၣ် DNA မ့ၢ်အဘၣ်လိာ်သးဒီးတဘၣ်လိာ်သးဒီး အဝဲသ့ၣ်မံၤလၢအဆှၢထီၣ်ဝဲဒၣ်န့ၣ်ဘၣ်ဧါ. ဘၣ်မနုၤဃိလဲၣ် အဝဲကပျဲလီၤပှၤကညီတဂၤန့ၣ် ကဘၣ်ဆှၢဆိဝဲဒၣ်မံၤ ယကဆှၢဒၣ်နီၢ်သူကၠီဝါ ပှၤဝဲပှၤဝဲသးအိၣ်ပှဲၤနံၣ်ပှဲၤနံၣ် ဒ်န့ၣ်အသိးလီၤ ဆှၢပှၤကၠိၣ်နာ်က့န့ၣ် ပှၤကၠိၣ်တဂၤအံၤန့ၣ် အဝဲဒၣ်မံၤကဲလဲၣ်အိၣ်ပှဲၤနံၣ် ပှၤကၠိၣ်တဂၤန့ၣ်မံၤ ဒ်န့ၣ်အသိးလီၤ ပှၤတဂၤပှၤတဂၤ ဘၣ်ဆၣ်နာ်က့လၢပှၤကၠိၣ်လွံၢ် လွံၢ်ကၠိၣ်အကျါန့ၣ် ဒီးသၢကၠိၣ်န့ၣ်မ့ၢ်ဝဲဒၣ်ဒီဖိမိၢ် ဖိသၣ်ခံဂၤဒီးအမိၢ်တဂၤ ကိးဝဲဒၣ်ဒီးမံၤမ့ၢ်နီၤ ကိးဝဲဒၣ်လၢ Biba, Biba ဘၣ်ဆၣ်သနာ်က့န့ၣ်ဒီး ဖိသၣ်ခံဂၤန့ၣ်ဒုန့ၣ် အဘၣ်လံ သနာ်က့လၢအမိၢ်ဂၤန့ၣ်တဘၣ်ဘၣ်. စံးတၢ်န့ၣ် အဝဲဒၣ်အမိၢ်န့ၣ် တဲဝဲဒၣ်လၢဖိသၣ်တဂၤန့ၣ်အကၠိၣ်န့ၣ် ဖိသၣ်တဂၤန့ၣ် ပာ်ဝဲဒၣ်ဒီးအမိၢ်အကၠိၣ်စ့ၢ်ကီး ဘၣ်ဆၣ်သနာ်က့ လၢအမိၢ်အကၠိၣ်န့ၣ် တမ့ၢ်ဝဲဒၣ်အမိၢ်အကၠိၣ်ဘၣ်န့ၣ်လီၤ. မ့ၢ်မတၤတဂၤလဲၣ် တသ့ၣ်ညါဘၣ်နာ်က့န့ၣ် လၢတၢ်က့ၤဆဲးကဝဲဒၣ်လၢတ့ၢ်လီၤဆဲးန့ၣ် အတမ့ၢ်ဝဲဒၣ်ဖိသၣ်ခံဂၤန့ၣ် အမိၢ် ဒ်သိးလၢတၢ်ဆှၢထီၣ်ဝဲဒၣ်အမံၤအသိးန့ၣ်ဘၣ်. ဖဲဖဲန့ၣ် Netanyahu မၤကဲလဲၣ် အံၣ်စရ့လးကိးပသူလံ Netanyahu တဲဝဲဒၣ် ယကမၤမူနီၣ်ဒံးဝဲဒၣ် ခီပညီန့ၣ် မၤဒ်အံၤန့ၣ် ဒ်သိးလၢတတီဒီးတၢ်အၢၣ်လီၤဘၣ် လံၣ်အီၣ်တၢ်မ့ၢ်နီၤ မၤလံၣ်အီၣ်ဆၣ် လံၣ်မး အဃိသတးန့ၣ်ဒီး အံၣ်စရ့လးကီၢ်ခိၣ် Netanyahu order လီၤဝဲဒၣ်လၢဘၣ်မၤဃံးထီၣ်ဝဲဒၣ် checkpoint နီၤ ကျဲဝါနုာ်ကျဲဟးထီၣ် ကတဲာ်ကတီၤသး ကမၤကၣ်ဝဲဒၣ်မ့ၢ်နီၤ ကမၤကၣ်ဝဲဒၣ်ဆှၢက့ၤပှၤကၠိၣ်ဒီးတဘၣ်ဆှၢလံၣ်မးနီၤ လၢအမိၢ်တဂၤန့ၣ် လဲၤအိၣ်ဖျဲၣ်လီၤ မ့ၢ်အမိၢ်န့ၣ်သံဧါ မူဧါနီၤ သနာ်က့ဒီး Netanyahu ကိၢ်လိာ်ထီၣ်တၢ်ဒီး တဲဝဲဒၣ် ထဲလၢပှၤမၤအဂီၤ ပှၤကျးလီၤဝဲဒၣ် ဒီးပှၤဒုးကဲထီၣ်ဝဲဒၣ်လၢမုၣ်ကီၤလံၢ်အဂီၤ ဒ်သိးလၢတၢ်နါအဂီၤ ဒ်သိးလၢမၤသံက့ၤကစၢ်ပှၤကလုာ်န့ၣ် အကိၢ်လိာ်ထီၣ်အကစၢ်ပှံၢ်ထီၣ်တၢ်ဖးဒိၣ်လံ ဒီးလၢနဂီၢ် Netanyahu ဒီး တမ့ၢ်လၢထံဖိကီၢ်ဖိစဲးအီၤဘၣ် ဒ်သိးပတဲန့ၣ်မ့ၢ်နီၤ ထံဖိကီၢ်ဖိကမျၢၢ်စဲးအီၤဘၣ် တနီၤလံ ဒီးခီဖျိသးလၢ ပှၤလၢ hostage လၢတၢ်ဖီၣ်န့ၢ်သ့ၣ်တဖၣ်န့ၣ် ဟဲက့ၤလၢအက့ၢ်အဂီၤတလၢပှဲၤဘၣ် ဟဲက့ၤလၢတအိၣ်ဆူၣ်အိၣ်ချ့ဘၣ် ဒီးဟဲက့ၤပၠးလၢအကၠိၣ်ဖီခိၣ်န့ၣ်ဒီး ထံဖိကီၢ်ဖိပာ်ကမၣ်ဝဲဒၣ်လၢ Netanyahu န့ၣ်လီၤနီၤ. တမၤဝဲဒၣ်တၢ်ပတုာ်တၢ်ခးဆိဆိဘၣ်, တမၤဝဲဒၣ်တၢ်ဃူတၢ်ဖိးဆိဆိဘၣ်. ဒီးလၢယါန့ၣ် ခဲခဲအံၤန့ၣ် အဝဲ ဒ်သိးပတဲန့ၣ် အဝဲဒၣ် phase one လၢတၢ်ပတုာ်တၢ်ခးန့ၣ် ဘူးကလၢာ်ထီၣ်လံ. အဃိန့ၣ် ဆၢကတီၢ်ဘၣ်ဝဲဒၣ်လၢတၢ်ကဘၣ်တဲဝဲဒၣ် အဝဲဒၣ် phase two ခံပတီၢ်တပတီၢ်န့ၣ် ကဘၣ်လဲၤသး ဘၣ်ဆၣ်န့ၣ်န့ၣ် ပတနၢ်ဟူဘၣ်ဝဲဒၣ်လၢမတဂၤမတဂၤတ take serious တဟူးထီၣ်ဂဲၤထီၣ်ဝဲဒၣ် ပတဲလဲၣ် မူမူနီၢ်နီၢ်နီတဂၤဒံးဘၣ်. အံၣ်စရ့လးနာ်က့ ဃုထၢထီၣ်ဝဲဒၣ်ခၢၣ်စးလၢအသီတဖှဲးလၢကဘၣ်လဲၤတဲသကိးတၢ်လၢ အဝဲဒၣ် ceasefire ခံပတီၢ်တပတီၢ်န့ၣ် ဒီးတလဲၤသးလၢအဂ့ၢ်ကျိၤလီၤတံၢ်လီၤဆဲးဒံးဘၣ်. အဃိသတးန့ၣ် ထံဖိကီၢ်ဖိကိးပသူဒီးကိးထီၣ်ဝဲဒၣ် Donald Trump န့ၣ်လီၤ. We need you, Trump, to take the hostage to home နီၤ ဟဲက့ၤဆှၢက့ၤဝဲဒၣ်ပှၤသ့ၣ်တဖၣ်န့ၣ်လၢအဟံၣ်အဃီန့ၣ်လီၤ. ဆၢသၢအီၣ်ဝဲဒၣ်ကီၢ်ခိၣ်တသ့ဘၣ် စံးဒၣ်န့ၣ် ဒီးဘၣ်ဆၢသၢအီၣ်ဝဲဒၣ် Donald Trump န့ၣ်လီၤ. ဒီး Donald Trump ရၢလၤကသဲၣ်ဖး လၢရၤကသဲၣ်ဖးဒီးပူၤကဒီနွံလံ ပတထံၣ်ဘၣ်လၢရၤသဲၣ်ဖးစ့ၢ်ကီးဘၣ်. ဒီးအဝဲ hostage နာ်က့န့ၣ် တၢ်ဆှၢက့ၤအီၤတလၢာ်ဒံးဘၣ်. သနာ်က့ဒီးလၢခဲမုၢ်ဆ့ၣ်ကအုမုၢ်ဃုနံၤန့ၣ် တဲဝဲဒၣ်ကဆှၢအါထီၣ်ဝဲဒၣ်ဃုဂၤ တမ့ၢ်လၢအသံဘၣ်လၢအမူလီၤ. မ့ၢ်မတၤမတၤသ့ၣ်ညါဘၣ် ဘၣ်အိၣ်ခိးကွၢ်ဒီးနီၤ ကဟဲက့ၤဒီးအပိၢ်စၢ်ဒီးကကလဲၣ် ဒီးအဝဲခီၣ်ထံးခါန့ၣ် ကဆှၢဝဲဒၣ်သၢဂၤလီၤ. ဘၣ်ဆၣ်န့ၣ် ကဆှၢအါထီၣ်ဝဲဒၣ်သီသၢဂၤအဃိန့ၣ် ကဲထီၣ်ဝဲဒၣ်ဃုဂၤန့ၣ်လီၤ. တၢ်ဂီၤတဘ့ၣ်သုထံၣ်ဧါ, အဝဲဟဲဖျါထီၣ်ဝဲဒၣ်န့ၣ် အပာ်လီၤဝဲဒၣ်ပှၤသံသၢဂၤအကၠိၣ်န့ၣ် ဖဲလၢ Netanyahu အဂီၤဖီလာ် ဒုးကဲထီၣ်ဝဲဒၣ် Netanyahu အဂီၤဒ်သိးလၢတၢ်နါ အဝဲန့ၣ်ဒီးမၤဝဲဒၣ်လၢ state ခိၣ်ဒ်သိးလၢပှၤ မၤဝဲဒၣ် အဲၣ်ဒိး promote ဝဲဒၣ်အသးလၢ Hamas န့ၣ်ဒီး ဟီၣ်ခိၣ်ချၢဒီတဖျၢၣ်ညါမ့ၢ်နီၤ ဝဲန့ၣ်ကထံၣ်ဝဲဒၣ် တၢ်ဂီၤတဘ့ၣ်န့ၣ်အံၤ လီၤပျံၤဒိၣ်မး ဆံမဲာ်ကဲၤမဲာ်နီၤ ဒီးဖဲဖဲန့ၣ်န့ၣ်နီၤ အဝဲ Netanyahu န့ၣ် ကိၢ်လိာ်ရၣ်ဒိၣ်မးန့ၣ်လီၤ. ဒီးခဲခဲအံၤန့ၣ် ပကကွၢ်ဒီးဝဲဒၣ်ဆူမဲာ်ညါကလဲၤသးကဲလဲၣ်န့ၣ်လီၤ. ဒီးခဲမုၢ်ဆ့ၣ်ကပကထံၣ်ဘၣ်ဝဲဒၣ် hostage လၢတၢ်ပျဲလီၤဒီး ခဲခဲန့ၣ် မ့ၢ် hostage န့ၣ် အိၣ်ဒံးပှဲၤဂၤပှဲၤဂၤန့ၣ် တၢ်တသ့ၣ်ညါလီၤတံၢ်လီၤဆဲးဘၣ်. အဝဲအံၤလၢ phase one နီၤ တၢ်ပတုာ်တၢ်ခးလၢ Gaza အပူၤ တၢတပတီၢ်န့ၣ် တၢ်အိၣ်သးတၢ်မၤသးလဲၤဝဲဒၣ်ကဲအံၤ ဒ်သိးပတဲန့ၣ်နီၤ တဘျီလၢ်လၢအဝဲသ့ၣ်ကပျဲလီၤဝဲဒၣ် hostage န့ၣ် မၤဝဲဒၣ်ဒ်အံၤနီၤ Hamas တရၢအိၣ်ဒီးပိာ်မုၣ်ယဲ တအိၣ်ဒီးပိာ်ခွါဘၣ်နီၤ အဝဲသ့ၣ်န့ၣ် ဘိၣ်ဘၢအမဲာ် ဘၣ်ဂၤတဘိၣ်ဘၢအမဲာ်ယဲဘၣ်နီၤ ဘၣ်ဂၤန့ၣ်ဘိၣ်ဘၢညီအမဲာ်ဆွံ အယဲအါလၢအဘိၣ်ဘၢမဲာ်လၢအပှၤဒ်အံၤနီၤ ကးတၢ်သူပာ်ဒီး ဒီဒူၣ်ဒီထၢန့ၣ် ကွၢ်တမ့ၢ်ပှၤတစဲး ပှၤဒီဒူၣ်အါန့ၣ် အန့ၣ်န့ၣ်လၢအအိၣ်ဖျါတနီၤလီၤ လၢအကအိၣ်ခူသူၣ်ဒီးလၢတၢ်ပူၤန့ၣ် ဒီဒူၣ်ဒီးသ့ၣ်ညါဘၣ် လၢတၢ်ဂ့ၢ်ကၢန့ၣ်အဃိန့ၣ် ပှၤတဲဝဲဒၣ်လၢ တၢ်ကစီၣ်တဲဝဲဒၣ်လၢ အံၣ်စရ့လးဒီး Hamas ဒုးလိာ်သးဒီး ကမၤဝဲဒၣ် Hamas လၢတဲာ်ဒီးအဂံၢ်အဘိမ့ၢ် အကတဲာ်လၢအခါဖဲလဲၣ်လဲၣ် ကမ့ၢ်သးသံဒီဒူၣ်ဒီထၢလၢဟဲပၢၢ်ထီၣ်ဒီးသူပာ်အါဖဲမ့ၢ်ဧါ အဝဲလၢတၢ်ပတုာ်တၢ်ခးဝံၤတဘျီဃီန့ၣ် ဟဲဖျိးထီၣ်ဝဲဒၣ်လၢတၢ်ပူၤဖီလာ်န့ၣ် ဒ်သိးတဃံၣ်သးန့ၣ်လီၤ. လၢတၢ်ဒုးဆၢကတီၢ်လဲၤအိၣ်ဖဲလဲၣ်ဖဲလဲၣ်သ့ၣ်ညါဘၣ် အဝဲသ့ၣ်တကးတၢ်သူဘၣ်န့ၣ် ခွဲးတဘၣ်ဘၣ် ပျိးလဲသးဒ်သိးပှၤကမျၢၢ်ဖိ အဃိန့ၣ် ခးတထံၣ်န့ၣ်သံဒီးကမျၢၢ်ဖိမတၤဖိ ဘၣ်ဆၣ်သနာ်က့ဒီး အဝဲအံၤလၢတၢ်မၤအသးလၢတၢ်ဒုးတၢ်ယၤဒီး ပြဿနာ လၢ Gaza ပူၤန့ၣ် ဆဲးလဲၤဝဲဒၣ်န့ၣ်လီၤ. ဒီးအါန့ၢ်အန့ၣ်န့ၣ် တနံၤညါအံၤ ပနၢ်ဟူဘၣ်စ့ၢ်ကီးဝဲဒၣ်လၢ Netanyahu အသးတမံဝဲဘၣ် ခီဖျိသးလၢ မဟါတနံၤ တၢ်ကဲထီၣ်အသးလၢ အဝဲဒၣ်ဝ့ၢ်တဖျၢၣ်လၢအဘူးဝဲဒၣ်ဒီးဝ့ၢ်ခိၣ် Tel Aviv bus သၢခိၣ်န့ၣ် ပိၢ်ထီၣ်ဝဲဒၣ်အူအီၣ်ဝဲဒၣ်အဂ့ၢ်န့ၣ်လီၤ. ဒီးလီၤတံၢ်လံ လၢတၢ်ဒ်အံၤဖီခိၣ်ဒီး အံၣ်စရ့လးတကဆိကမိၣ်လၢဒုၣ်ဒါလီၤ. ဒုးကတဲဝဲဒၣ်လၢ Hamas လီၤ. ဘၣ်ဆၣ်သနာ်က့ Hamas န့ၣ် တတဲဆၢတၢ်နီတမံၤဘၣ်. သနာ်က့ဒီးအိၣ်ဖဲလဲၣ် bus သၢခိၣ်အိၣ်ဖဲလဲၣ် လ့လ့လ့ သနာ်က့ဒီးအဝဲဒၣ် အံၣ်စရ့လးတဲဝဲဒၣ် ဖဲလၢတၢ်ကဲထီၣ်သး နာ်က့ကိးညါလၢ bus သၢခိၣ်န့ၣ် အအိၣ်ဝဲဒၣ်လၢ parking အပူၤလီၤမ့ၢ်နီၤ. တမ့ၢ်လၢအအိၣ်ဝဲဒၣ်လၢ bus station လၢအလဲၤတၢ်က့ၤတၢ်ပှၤကမျၢၢ်ဖိအိၣ်တၢ်လီၢ်ဘၣ်. မ့ၢ်အိၣ်ဒီးကသံဒီးဖဲန့ၣ် တဘျုးဂၤ အိၣ်ဝဲဒၣ်လၢတၢ်ပာ်ဝဲဒၣ် bus အလီၢ်လီၤ. အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် ပှၤကညီတအိၣ်နီတဂၤဘၣ် တၢ်လီၢ်ဖဲန့ၣ်န့ၣ် အဃိဒီးတဘၣ်သံဘၣ်ဆးပှၤနီတဂၤဘၣ် နာ်က့ bus သၢခိၣ်လၢာ်န့ၣ် အူထီၣ်အဂီၤဝဲဒၣ် ဒီးတၢ်ပတုာ်ဃာ်ဝဲဒၣ်တၢ်လဲၤတၢ်က့ၤလၢ bus တကၠိၢ်တလီၤ ဒီးသမံသမိးဝဲဒၣ်မ့ၣ်ပိၢ်သ့ၣ်တဖၣ်န့ၣ် ဟဲဝဲဒၣ်ဖဲလဲၣ်န့ၣ်လီၤ. ဒီးဖဲဖဲန့ၣ် အံၣ်စရ့လးတဲဝဲဒၣ်လၢအဝဲသ့ၣ်သမံသမိးဝဲဒၣ်မ့ၣ်ပိၢ်အကျါန့ၣ် တၢ်အူထီၣ်ကဲၤထီၣ်အကျါန့ၣ် ထံၣ်ဝဲဒၣ်မ့ၣ်ပိၢ်အက့န့ၣ် ကွဲးလီၤစ့ၢ်ကီးဝဲဒၣ်အသးလၢ အဝဲဒၣ်ပ ကွဲးလီၤစ့ၢ်ကီးဝဲဒၣ်လၢ ကွဲးလီၤဝဲဒၣ်အသးန့ၣ်လၢ ပကဘၣ်မၤကၣ်ဝဲဒၣ်နီၤ ပကဘၣ်မၤကၣ်ဝဲဒၣ်ပှၤအံၣ်စရ့လးဖိ စံးတၢ်န့ၣ် အဝဲသ့ၣ်န့ၣ် မ့ၢ်ဝဲဒၣ်တၢ်မၤကၣ်လၢပှၤအံၣ်စရ့လးအဂီၢ်န့ၣ်လီၤ. အဃိသတးန့ၣ်ဒီး ဒ်သိးပတဲန့ၣ် မ့ၢ်လၢ West Bank ယီၤ လၢ Gaza ယီၤ က့ၤခိၣ်ထီၣ်ကါလ့ၣ်ထီၣ်လ့ၣ်လိၤ ပှၤအၢပှၤသီဝံထီၣ်ဝံလီၤဒီးမ့ၣ်ပိၢ်သ့ၣ်တဖၣ်န့ၣ် ဘၣ် checkpoint သ့ၣ်တဖၣ်န့ၣ် ဘၣ်တၢ် check အီၤလၢ အံၣ်စရ့လး အံၣ်စရ့လးထံဖိကီၢ်ဖိ IDF မုၢ်မုၢ်နီၢ်နီၢ်န့ၣ်လီၤ. အဝဲန့ၣ်တခါအဃိန့ၣ် မ့ၢ်ထံၣ်န့ၢ်ဝဲဒၣ်လၢမ့ၣ်ပိၢ်န့ၣ် မ့ၢ်ဝဲဒၣ်တၢ်မၤကၣ်န့ၣ်လီၤ တဲဝဲဒၣ်ကဲန့ၣ်မ့ၢ်နီၤ. အဃိသတး ဘၣ်ဆၣ်သနာ်က့ မ့မ့ၢ်လၢ Hamas ဒီးတဲဝဲဒၣ်လၢတဘၣ်ဃးဒီးပှၤဘၣ် သနာ်က့မ့ၢ်အကဲလဲၣ်ကဲလဲၣ်ဒီး ပတသ့ၣ်ညါလၢၤဘၣ်နီၤ န့ၣ်တခါ ဘျီဒီးပကလဲၤဝဲဒၣ်ဆူမဲာ်ညါတခါ ပိာ်ထွဲထီၣ်အခံလၢ Gaza တၢ်မူထီၣ်က့ၤ တၢ်ဂဲၤထီၣ်က့ၤ ဒ်သိးပတဲန့ၣ် phase one, phase two, phase three မးတဝံၤဒံးဘၣ်န့ၣ် လ့တဒူၣ်န့ၣ်ဒီး အိၣ်ဒီးလၢကတ့ထီၣ်ကဒီးဝဲဒၣ် Gaza အိၣ်တဒူၣ် Donald Trump ကတ့ထီၣ်ဝဲဒၣ်တၢးဖးဒိၣ်တၢးဖးထီ အဝဲဒၣ် Riviera တၢးဖးထီလၢ Middle East မံၤဒိၣ်သၣ်ဒိၣ် ကဒုးကဲထီၣ်ဝဲဒၣ် Gaza ဘ့ၣ်န့ၣ်လၢခိလၢဝ့ၢ် အဝဲဒၣ်န့ၣ်လဲၤတမံၤ သနာ်က့ဒီး Marco Rubio မဟါတနံၤတၢ်ကစီၣ်ပာ်ဖျါဝဲဒၣ်လဲၤထံၣ်လိာ်သးဒီး UAE နီၤ ပမ့ၢ်တဲလၢ UAE ဒီး Arab လီၤ. ဒီးကတိၤသကိးဝဲဒၣ်တၢ်ဂ့ၢ်လၢဘၣ်ဃးဝဲဒၣ်လၢ Gaza န့ၣ်လီၤ. ခဲကဲဒ်ပတဲဝဲဒၣ်န့ၣ်မ့ၢ်နီၤ တၢ်ပတုာ်တၢ်ခးဒ်တဝံၤဒံးဘၣ် ဘၣ်ဆၣ်သနာ်က့လၢတၢ်ကတဲာ်ကတီၤဖီခိၣ်န့ၣ် အဝဲန့ၣ်ထံၣ်ဝဲဒၣ်န့ၣ်နီၤ Marco Rubio ဒီးအဝဲဒၣ်ကစီၤပၤလၢ UAE ခိၣ်နၢ်သ့ၣ်တဖၣ်န့ၣ် ကွၢ်လီၤမဲာ်ဒီးကတိၤသကိးဝဲဒၣ်တၢ်ဂ့ၢ်လၢ Gaza တၢ်ဂ့ၢ်န့ၣ်လီၤ. ဘၣ်မနုၤအဃိလဲၣ်နီၤ Marco Rubio လၢအမ့ၢ်ဝဲဒၣ် Foreign Minister လၢအမ့ၢ်ဝဲဒၣ်အမဲရကၤန့ၣ် တဲဝဲဒၣ်လၢ ဖဲလဲၣ်ပကဒိကနၣ်စ့ၢ်ကီးဝဲဒၣ် လၢ Arab ထံကီၢ်တနီၤ UAE Saudi သ့ၣ်အတၢ်ပာ်သးလၢ Gaza ဖီခိၣ်ကဲလဲၣ်န့ၣ်လီၤ. ဒီးဖဲဖဲန့ၣ် ဒ်သိးပတဲန့ၣ်လီၤ ပတဲထီဘိလီၤနီၤ တၢ်လၢအဝဲသ့ၣ် confirm ဝဲဒၣ်လီၤတံၢ်လီၤဆဲးန့ၣ် Arab န့ၣ် ဟ့ၣ်ဂံၢ်ဘါဝဲဒၣ် two state solution န့ၣ်လီၤ. ဒီးဘၣ်ဃးဝဲဒၣ်လၢ Donald Trump ကလဲၤတ့ထီၣ်ဝဲဒၣ် Gaza လၢခူလၢဝ့ၢ်ဒီးကဟံးဝဲဒၣ်ကနီၣ်စံၣ်ဝဲဒၣ်ပှၤ Palestine ဖိန့ၣ် တူၢ်လိာ်ဝဲဒၣ်တသ့ဘၣ်န့ၣ်လီၤ. လၢအဂၤတအိၣ်ဘၣ် ဒ်သိးပတဲန့ၣ် အိၣ်တၢ်တခါန့ၣ်လီၤ မ့ၢ်လဲၤသံကွၢ်အဝဲသ့ၣ်န့ၣ် ဒ်န့ၣ်န့ၣ်လီၤ. အဃိသတးန့ၣ်ဒီး ဒ်သိးပတဲန့ၣ်လီၤ တလိၤလီၤအသးဒီး အဝဲတလိၤလီၤအသးဒီးလၢ Donald Trump အတၢ်ဖျဲး အမဲရကၤတၢ်ဖျဲးဘၣ် Arab န့ၣ် ဟ့ၣ်ဂံၢ်ဘါဝဲဒၣ်လၢ two state solution န့ၣ်လီၤ. ပမ့ၢ်တဲလၢ two state solution န့ၣ် ဒ်သိးလၢအပူၤကွံာ် ပဒိၣ်တဖုလၢ Joe Biden အစိၤနာ်က့န့ၣ် ဟ့ၣ်ဂံၢ်ဘါဝဲဒၣ်လၢ Palestine အိၣ်လၢအလီၢ် Palestine ကြၢးအိၣ်ဝဲဒၣ် Gaza ကြၢးအိၣ်ဝဲဒၣ် West Bank အံၣ်စရ့လးအိၣ်လၢအလီၢ် ဒီးအဝဲဒၣ်ယံာ်ယံာ်ဒီးဘၣ်တ့အီၣ်န့ၢ်ဝဲဒၣ် အံၣ်စရ့လး sorry Palestine ထံသဘျ့ကီၢ်သဘျ့ ဟီၣ်ခိၣ်ကပံာ်မနုၤမနုၤမ့ၢ်နီၤ ဟ့ၣ်ဂံၢ်ဝဲဒၣ်ဒ်န့ၣ် ဒီးမ့ၢ်ဘၣ်ဃးလၢတၢ်ဟူးအဂီၤလၢ Gaza အပူၤန့ၣ် သုးက့န့ၣ် ကလၢာ်ဝဲဒၣ်တစှၤန့ၢ်ဝဲဒၣ် US dollar အကကွဲၢ်ယဲၢ်ကလးဘၣ်န့ၣ်လီၤ. ဒ်လဲၣ်ဒ်လဲၣ်ဂ့ၤဒီး Arab ထံကီၢ်သ့ၣ်တဖၣ်န့ၣ် ကပာ်ဖှိၣ်အသးဒီးကဘှီထီၣ်သကိးန့ၢ်ဝဲဒၣ် Palestine အ Gaza တၢ်လီၢ်တဘ့ၣ်အံၤ လၢတလိၣ်ဝဲဒၣ်လၢ Palestine ကမျၢၢ်ဖိဘၣ်စံၣ်အိၣ်ဝဲဒၣ်လၢပှၤထံပှၤကီၢ်ဘၣ် မ့ၢ်ဝံၤဒီးကက့ၤအိၣ်ကဒါက့ၤဝဲဒၣ်လၢကီၢ်ပူၤသ့န့ၣ်လီၤ. သနာ်က့ဒီးက take time ဒ်သိးပတဲန့ၣ်မ့ၢ်နီၤ ကဟံးတၢ်ဆၢကတီၢ် ဟါယံာ်ညါဒီးကလိၣ်က့ ကမၤဝဲကယီကယီ အဃိသတးန့ၣ်ဒီး ကဘၣ်မၤဝဲဒၣ်ဒ်န့ၣ်မးလီၤ. မ့ၢ်တမၤဃုာ်နီတဂၤဘၣ်န့ၣ်ဒီး ဒ်သိးပတဲန့ၣ် ကလီၤဝဲဒၣ်လၢ Donald Trump အစုပူၤလီၤ. စံးတၢ်န့ၣ်ဒီးလၢအဝဲသ့ၣ်တဲသကိးဒၣ်ကဲအံၤအဖၢမုၢ်န့ၣ်ဒီး အမဲရကၤမ့ၢ်တူၢ်လိာ်ဟီဒုဒီး Marco Rubio ကဘၣ်က့ၤတဲဒီး Donald Trump ဒံး Donald Trump ဒီးအဝဲကဟံးဝဲဒၣ်မ့ၢ်ယါ Gaza ဘ့ၣ်န့ၣ် အဝဲကက့ၤတဲဒီးအကီၢ်ခိၣ်ဒံး ပတနၢ်ဟူဝဲဒၣ်လၢ Donald Trump တဲသီၣ်တဲသဲတၢ်နီတမံၤဒံးဘၣ် ဘၣ်ဃးဝဲဒၣ်လၢ အပျဲၢ်လီၤဝဲဒၣ်ပှၤလဲၤတဲသကိးဒၣ်ဒီး Arab ထံကီၢ်သ့ၣ်တဖၣ်န့ၣ်နီၤ Arab သ့ၣ်တဖၣ်န့ၣ် Arab ထံကီၢ်သ့ၣ်တဖၣ်န့ၣ်နီၤ confirm ဝဲဒၣ်လီၤလၢတထံၣ်လီၢ်လီၢ်လီၤလၢ ပဝဲဒၣ်ဒုး two state solution လီၤ. Palestine ဖိတဘၣ်စံၣ်ဘၣ် ကဘၣ်အိၣ်လီၤ ဒီးပကဖီၣ်လိာ်စုဒီးပကဘှီထီၣ်သကိးဒီးဝဲန့ၣ်လီၤ. အဃိန့ၣ် အဝဲန့ၣ်လဲၤတဂၤတပူၤလီၤ. အဝဲတလဲၤဝဲဒၣ်တပူၤဃီတၢ်ဖျဲးတခါဃီဒီး Donald Trump တၢ်ဖျဲးဘၣ် ဒီးပဘၣ်ကနၣ်ဝဲဒၣ်တထံၣ်ဒီးန့ၣ်လီၤ. န့ၣ်တခါလၢတၢ်တဲသကိးဝဲဒၣ်လၢအဂ့ၢ်အကျိၤ ခဲခဲအံၤလၢပဘၣ်က့ၤကွၢ်ဒီးစ့ၢ်ကီးဝဲဒၣ်လၢ Middle East အပြဿနာတခါန့ၣ်လီၤ. သမူသကိးသ့ၣ် ဝံၤတၢ်ကတိၤအိၣ်ဝဲဒၣ်အါမးလၢ 2025 တၢ်မနုၤတၢ်ကမတၤကကဲထီၣ်အသးနီၤ လီၤဆီဒၣ်တၢ်လၢကီၢ်အမဲရကၤဘ့ၣ်န့ၣ်အပူၤန့ၣ် တၢ်အၢတၢ်သီကအါကတၢၢ်လီၤ. ထံကဒိၣ်လီၤဖဲန့ၣ် မ့ၣ်အူကအီၣ်တၢ်ဖဲန့ၣ် အီၣ်ဒုးဝံၤတပျၢ်လံဒ်သိးပတဲန့ၣ်မ့ၢ်နီၤ ကအီၣ်ဒံး ဒီးတၢ်ဒုးလၢ Europe န့ၣ် ကစးထီၣ်အသး လၢအဝဲဒၣ်ကယီကယီ ဒ်သိးပတဲန့ၣ် တၢ်ဒုးဒုးကဝံၤတခါ ကဝံၤတခါစံးဒၣ်န့ၣ် ကဝံၤဘၣ်သ့ၣ်သ့ၣ်ကဝံၤဝဲဒၣ်လၢ Ukraine တၢ်ဒုးန့ၣ်လီၤ. ဘၣ်ဆၣ်န့ၣ်ဝံၤတခါန့ၣ် ကစးထီၣ်သီတခါ အဃိန့ၣ် ပမ့ၢ်က့ၤကနၣ်ထွဲက့ၤဝဲဒၣ်လၢတၢ်ကစီၣ်အပိာ်ထွဲဒၣ်သးခံဒီးတၢ်အိၣ်သးခဲခဲန့ၣ် အလီၤပလိာ်လိာ်သးဖးဒိၣ်ညါ ခဲခဲအံၤဒီး ပှၤကမၤဝံၤဝဲဒၣ် Ukraine Russia အတၢ်ဒုး သနာ်က့န့ၣ် Russia န့ၣ် အတဝံၤဝဲဒၣ်ဖဲဘၣ်နီၤ ပမ့ၢ်တဲတဲခဲအံၤလဲၤကဒီးလၢ Russia ပကတဲလိာ်သးလၢ Russia ခဲကအုတဘူးမ့ၢ်နီၤ ပကဆဲးတဲခဲကအုမး ခဲခဲပကတဲဘၣ်စဲးဖဲ Middle East Israel ပြဿနာဒီး အဝဲဒၣ် Palestine Hamas လၢ Gaza တဘ့ၣ်အပူၤန့ၣ်လီၤ. ကမၤသးဒ်လဲၣ် the future ပတသ့ၣ်ညါဘၣ် ပဘၣ်အိၣ်ခိးကနၣ်ဒီးလၢတၢ်ကစီၣ် တၢ်ပိာ်ထွဲတဆီတဆီန့ၣ်လီၤ. ဒီးဒ်လဲၣ်ဒ်လဲၣ်ဒီး တၢ်လၢပသ့ၣ်ညါလီၤတံၢ်ခဲန့ၣ်ဒုး Russia ဒီးအမဲရကၤဒုးဖီၣ်လိာ်စုလံ အဃိသတးန့ၣ်ဒီး ဟီၣ်ခိၣ်ကဲလၢအသီတမံၤလံနီၤ တကဲဒ်သိးလၢညါလၢၤဘၣ်. စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်ဝဲဒၣ်တၢ်ကစီၣ်တဘိအံၤ တၢ်ဘျုးဒိၣ်မးလီၤ. ပကထံၣ်လိာ်သးလၢခဲကအုတဘိတၢ်ကစီၣ် update သး ဘၣ်ဃးလၢ Ukraine Russia န့ၣ်လီၤ.